ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး သးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးနီၤ, လဲၤအဲၣ်ပှၤ ပာ်မူပာ်ဂဲၤပှၤ ဆိၣ်ဂ့ၤဆိၣ်ဝါပှၤ အံးထွဲကွၢ်ထွဲပှၤ လၢပသးသမူအတၢ်လဲၤကျဲလၢတနံၤဘၣ်တနံၤန့ၣ်လီၤ. ပလဲၤခီဖျိတ့ၢ်2022ဝံၤလံနီၤ, ဒီး2023 ကထီၣ်လါတဝာ်ဃၣ်ဃၣ်လီၤ ဘူးထီၣ်လံနီၤ. အခိၣ်ဃိန့ၣ်ဒီး ပလဲၤခီဖျိဒီးပအိၣ်မူတုၤလၢခဲအံၤဒၣ် အဃိပဘၣ်စံးဘျုးကစၢ်ယွၤဒိၣ်မး ဂံၢ်ပှၤလၢပှၤမူအကျါ, ဒီးပမ့ၢ်ဘၣ်ကွၢ်အံၤတနံၤ မုၢ်မဆါတနံၤညါအံၤန့ၣ် ဟီၣ်ခိၣ်တၢ်မၤအသးအၢထီၣ်သီထီၣ်ဒိၣ်မးနီၤ. ပမ့ၢ်ကနၣ်တၢ်ကစီၣ်လၢမုၢ်မဆါတနံၤညါန့ၣ် မ့ၢ်ဝဲဒၣ် technology ဒီးမ့ၢ်ဝဲဒၣ် internet ခံနီၤ. အခိၣ်ဃိန့ၣ် နပာ်ခူသူၣ်တၢ်မနုၤမးတဘၢလၢၤဘၣ်နီၤ. အခိၣ်ဃိန့ၣ် ခဲနံၣ်အံၤန့ၣ် ပကွၢ်က့ၤ ပမ့ၢ်ကုၢ်ထီၣ်ကွၢ်ပတၢ်ကစီၣ် ဒီးကုၢ်ထီၣ်ပ phone သ့ၣ်မတၤမ့ၢ်ဂ့ၤ, ပ TV သ့ၣ်မတၤမ့ၢ်ဂ့ၤ, ပ radio သ့ၣ်မတၤမ့ၢ်ဂ့ၤ, ပကနၢ်ဟူဘၣ်နီၤ, ပကထံၣ်ဘၣ် ကလံၤမုၢ်မၤဟးဂီၤတၢ်, ထံဒိၣ်လီၤမၤဟးဂီၤတၢ်, တၢ်ဒုးတၢ်ယၤလၢန့ၣ်တပူၤလၢအံၤတပူၤနီၤ, ကဲန့ၣ်နီၤ, ပမ့ၢ်ကနၣ်က့ၤန့ၣ်နီၤ, တဒူၣ်ဒီးတဒူၣ် တကလုာ်ဒီးတကလုာ် တဘီတမုၢ်တဘီတမုၢ် တကီၢ်ဒီးတကီၢ်န့ၣ်နီၤ, ဂုာ်ကျဲးစၢးတ့ထီၣ်ဝဲဒၣ်စုကဝဲၤ, ဂုာ်ကျဲးစၢး ဒုးအိၣ်ထီၣ်ဝဲဒၣ် တၢ်စုကဝဲၤသ့ၣ်တဖၣ်လၢအပတီၢ်ထီထီနီၤ. နၤန့ၣ် နတၢ်စုကဝဲၤအဂံၢ်ဆူၣ်လၢနယၤန့ၣ် ကဆူၣ်ဒံး, အခိၣ်ဃိန့ၣ် နၤန့ၣ် နမ့ၢ်ပာ်လီၤသး နဂံၢ်နဘါအိၣ်တထဲန့ၣ်ယါန့ၣ်နီၤ, ယၤနာ်က့စ့ၢ်ကီးနီၤ, အခိၣ်ဃိန့ၣ် ပှၤကညီတၢ်အဲၣ်လိာ်သးသ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ. အခိၣ်ဃိန့ၣ် ပကွၢ်က့ၤတၢ်လၢမုၢ်မဆါတနံၤညါအံၤန့ၣ် ဒီးပတတဲလၢလၢအဂ့ၤလၢၤဘၣ်, မ့ၢ်တဲန့ၣ် လီၤပျံၤလီၤဖုး လီၤသူၣ်ပိၢ်သးဝးဒီးလီၤ ဘၣ်ယိၣ်ဘၣ်ဘီဒိၣ်မးနီၤ. အခိၣ်ဃိန့ၣ် ပမ့ၢ်အိၣ်ဒ်ပှၤတကျၢၤထံတကျၢၤခိဘၣ်, ဒီးပှၤတနၢ်ပၢၢ်နၢ်ဘှါတၢ်ဘၣ်အသိးဒီးတဘျီခီန့ၣ် ပသူၣ်ခုပသးခုက့ၤ, ဘၣ်ဆၣ်နာ်က့ဒီး ပမ့ၢ်အိၣ်တအိၣ်ဒီးတၢ်ကၠီၣ်မဲာ်ကၠီၣ်နါဘၣ်န့ၣ် ပတနၢ်ပၢၢ်နၢ်ဘှါတၢ် ပတထံၣ်ဒီးတသ့ၣ်ညါတၢ် တၢ်မ့ၢ်မၤဘၣ်ဖုးသးတသူၣ်ကလၤန့ၣ် ပဃုဝဲလီၤတဘၣ်စ့ၢ်ကီးဘၣ်နီၤ. အခိၣ်ဃိန့ၣ် ဘၣ်ဆၣ်နာ်က့ဒီး ပှၤလၢအထံၣ်သ့ၣ်ညါပသးသမူအတၢ်လဲၤ ပှၤလၢအနၢ်ပၢၢ်ပသးတၢ်ဆိကမိၣ်န့ၣ် ပှၤအိၣ်ဝဲတဂၤ အဝဲန့ၣ်မ့ၢ်ဝဲဒၣ်ယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤန့ၣ်လီၤ. လၢဟးဒီး နံၤဒီးနၣ်ရံၣ်ဒီးဆၢကတီၢ်ခဲအံၤန့ၣ် ပကတဲဒုးနၢ်ဟူကဒီးလိာ်သး လံာ်စီဆှံဖိတဒ့ခံဒ့ကဒီးဘၣ်မနုၤအဃိလဲၣ်နီၤ. ထဲလံာ်စီဆှံတဘ့ၣ်ဧိၤလၢယဂီၢ်န့ၣ် မ့ၢ်တၢ်လၢအမၤမံသူၣ်မံသးယၤလၢဟီၣ်ခိၣ်အတၢ်လဲၤကျဲအပူၤအံၤန့ၣ်လီၤ. အခိၣ်ဃိန့ၣ် မ့တမ့ၢ်လၢလံာ်စီဆှံဖိတဘ့ၣ်အံၤဘၣ်, မ့တမ့ၢ်လၢ လံာ်ဖိတဘ့ၣ်အံၤဘၣ်န့ၣ် ယသးသမူအတၢ်လဲၤန့ၣ်အိၣ်တပှဲၤဒီးတၢ်ကဒံကဒါနီၤ, တၢ်သူၣ်ကိၢ်သးဂီၤ ဒီးတၢ်တဂၢၢ်တကျၢၤဘၣ်, ဒီးအိၣ်စ့ၢ်ကီးဒီးတၢ်လၢယတသ့ၣ်ညါပဲာ်ထံနီၤဖးအီၤဘၣ်န့ၣ်လီၤ. အခိၣ်ဃိန့ၣ် တဂီၤညါအံၤန့ၣ် ပကတဲဒုးသ့ၣ်ညါကဒီးလိာ်သးလၢလံာ်စီဆှံတဒ့ခံဒ့န့ၣ် မ့ၢ်ယတၢ်ဟ့ၣ်သဆၣ်လီၤလိာ်ပသးခံန့ၣ်လီၤ. သးခုဒီးစံးဘျုးဘၣ်က့ၤ မိၢ်ပၢ်သရၣ်သမါ ဖဲယပာ်လီၤတၢ်တဘျီလၢ်လၢ်န့ၣ် မ့ၢ်တ subscribe တၢ်ဘၣ်ဘၣ်ဆၣ်ဒီး အဝဲသ့ၣ်ကွၢ်ယတၢ်အိၣ်ယံၤနီၤ, ဒီး view ဝဲဒီးကနၣ်ဝဲ, ဒီးယနာ်လၢ ပှၤလၢအကနၣ်တၢ်ဖိကိးဂၤဒဲးန့ၣ် ကစၢ်ယွၤကဆိၣ်ဂ့ၤသုအဝဲသ့ၣ်တၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ခဲအံၤန့ၣ် ယတၢ်ဂ့ၢ်ခိၣ်တီလၢယကပာ်လီၤအံၤန့ၣ် အဝဲအဆိကတၢၢ်န့ၣ် ယကတဲဘၣ်ဃးဝဲဒၣ် ပူဖိတစဲးဖိဒီးအဝဲ လံာ်စီဆှံခိၣ်တဒ့ခံဒ့ဖိ မ့ၢ်ဝံၤမးဒီး ယကလဲၤဆူယတၢ်ဂ့ၢ်တၢ်ကျိၤလၢအသီတခါ, ဒီး အဝဲအံၤန့ၣ် ယတၢ်ဂ့ၢ်တၢ်ကျိၤဒီးတၢ်လၢယကတဲအီၤဒီးဂီၤဒီးနံၤဒီးနၣ်ရံၣ်ဒီးဆၢကတီၢ်ခဲအံၤန့ၣ် မ့ၢ်ဝဲဒၣ် တၢ်အိၣ်လၢလံာ်အပူၤခဲလၢာ်လီၤ. တမ့ၢ်လၢယဆိကမိၣ်ဒီးယဟးထွ့ထီၣ်အီၤ ဒ်သိး အဝဲ ပှၤတဲဝဲလၢပျၢၤ ဖိၣ်ဃဲအိၣ်ဝဲတဂၤ မ့ၢ်မတၤမတဂၤန့ၣ် အဝဲ ပတသ့ၣ်ညါဘၣ်နီၤ. အခိၣ်ဃိန့ၣ်ဒီး ယမ့ၢ်တမ့ၢ်ယတဲဘၣ်ဒိဆါ ပှၤတၢ်ဂ့ၢ်တၢ်ကျိၤဘၣ်နီၤ. ဒီးပှၤကိးဂၤဒဲးန့ၣ် အိၣ်ဒီးတၢ်ထုးန့ၢ်အသးတဂၤတမျိုးလီၤနီၤ. ပှၤကိးဂၤဒဲးတဲသ့ဂၤမံၤဂၤမျိုး, ပှၤကိးဂၤဒဲးသ့ၣ်ညါတၢ်သ့ဂၤမံၤဂၤမျိုးလီၤနီၤ. အခိၣ်ဃိန့ၣ် ပှၤကိးဂၤဒဲးအိၣ်ဒီးတၢ်သ့တၢ်ဘၣ်လီၤဆီလီၤနီၤ. ပတဲနၢၤတဲခီၣ်လိာ်သးတသ့ဘၣ် တဂၤလၢလီၢ်ကျဲသနၢၣ်န့ၣ် ပမ့ၢ်မၤအီၤလၢအဂ့ၤကတၢၢ်န့ၣ် ယနာ်လၢကကဲထီၣ်တၢ်ဂ့ၤခဲလၢာ်လီၤ. အခိၣ်ဃိန့ၣ် ခဲအံၤန့ၣ် ယတၢ်ဂ့ၢ်ခိၣ်တီန့ၣ် ယကတဲဝဲဒၣ်ဘၣ်ဃး ယူးယီၣ်နမိၢ်ဒီးနပၢ်, ယူးယီၣ်နမိၢ်ဒီးနပၢ် အဃိန့ၣ် ကစၢ်ယွၤဟ့ၣ်လီၤပှၤမိၢ်ပၢ်, ကစၢ်ယွၤဟ့ၣ်လီၤပှၤဖံဖုဒီပုၢ်ဝဲၢ် ဟံၣ်ဖိဃီဖိသ့ၣ်တဖၣ်န့ၣ် ပဘၣ်စံးဘျုးကစၢ်ယွၤဒိၣ်မး မ့ၢ်အဂ့ၢ်ဒ်လဲၣ်. ပမ့ၢ်ဘၣ်ကွၢ်က့ၤ ပှၤအိၣ်ဝဲဒီဒူၣ်လၢဟီၣ်ခိၣ်တဖျၢၣ်အံၤအချၢအံၤ အဖီခိၣ်အံၤနီၤ, ဟီၣ်ခိၣ်တဖျၢၣ်အံၤမ့ၢ်ဟီၣ်ခိၣ်လၢအဒိၣ်မး ပမ့ၢ်ဘၣ်ကွၢ်န့ၣ် ပှၤတနီၤနီၤန့ၣ် ဒိၣ်ထီၣ်ဘၣ်လၢမိၢ်တကူပၢ်တလၢ ပှၤတနီၤနီၤဒီး ဒိၣ်ထီၣ်တဒိၣ်ထီၣ်ဘၣ်လၢမိၢ်ပၢ်အစုဒုၣ်စုထီဖီလာ်ဘၣ်, တနီၤနီၤဒဲးဒီး မိၢ်အိၣ်ဖျဲၣ်လီၤဝံၤ မိၢ်လဲၤတၢၤဝံၤဧါ ပှၤလဲၤထံၣ်ပှၤကွၢ်လုၢ်ဒိၣ်ဖိထီၣ်က့ၤဧါ, မ့ၢ်လီၤဒီးပှၤတနီၤန့ၣ် ဘၣ်ဒိၣ်ထီၣ်တတံၢ်တတီဒီး မိၢ်ပၢ်စူၢ်ကွံာ်အသး, အခိၣ်ဃိန့ၣ် ပဝဲဒၣ်လၢပအိၣ်ဒီးမိၢ်ပၢ်သ့ၣ်တဖၣ် ပကြၢးစံးဘျုးကစၢ်ယွၤအလီၢ်အိၣ်ဒိၣ်မး, ခဲအံၤန့ၣ် ပဝဲပအိၣ်ဒီးလၢမိၢ်ပၢ်သ့ၣ်တဖၣ်န့ၣ် ပကဘၣ်ယူးယီၣ်ပာ်ကဲအီၤ, ဒီးဖဲန့ၣ် ပလံာ်စီဆှံခိၣ်န့ၣ် ပကထံၣ်န့ၢ်အီၤဖဲ 2မိၤၡ့အဆၢဒိၣ်20 အဆၢဖိ12န့ၣ်ဒီး ယူးယီၣ်နမိၢ်ဒီးနပၢ်, ယူးယီၣ်နမိၢ်နပၢ်ဝဲန့ၣ် အိၣ်ဝဲလၢတၢ်မၤလိာ်အထံၣ်တဆံကျါ ဒ်သိးနမုၢ်နံၤတဖၣ်ကထီထီၣ်လၢထံလီၢ်ကီၢ်ပူၤလၢယွၤန့ၣ် ကစၢ်ဟ့ၣ်လီၤနၤန့ၣ် ယူးယီၣ်နမိၢ်ဒီးနပၢ်တက့ၢ်. အခိၣ်ဃိန့ၣ် မ့ၢ်ပှၤတဂၤလၢအအိၣ်ဒီးတၢ်ယူးယီၣ်မိၢ်ပၢ် တၢ်ယူးယီၣ်သူၣ်က့သးပှၢ် တၢ်ယူးယီၣ်ပာ်ကဲသရၣ်သမါခိၣ်နၢ်သ့ၣ်တဖၣ်န့ၣ် အဝဲန့ၣ်တမ့ၢ်ပှၤတဂၤလၢအိၣ်ဘၣ်တၢ်လီၢ်ခံနီတဘျီဘၣ်, မ့ၢ်ပှၤလၢ လဲၤတပူၤဂ့ၤတပူၤဂ့ၤအလီၢ်တအံၣ် လဲၤတပူၤဂ့ၤတတီၤဂ့ၤ အလီၢ်တအံၣ်နီတတီၤဘၣ်, အဝဲကမ့ၢ်ပှၤလၢ တၢ်အဲၣ်ဘၣ်အီၤ, အဝဲကမ့ၢ်ပှၤလၢတၢ်သးအိၣ်ဘၣ်အီၤလီၤ. အခိၣ်ဃိန့ၣ် ပကကွၢ်တၢ်အဒိဖိတစဲးဖိ, အဝဲအပူၤကွံာ်အနံၣ်ဖးယံာ်လံ, ပူၤကွံာ်အနံၣ်လၢအကယၤသ့ၣ်တဖၣ်ကယၤ ပတဲလၢကထိလံ, အဝဲစီၤယိၤသးဖိ တၢ်အဒိအတဲာ်နီၤ စီၤယိၤသးကဲတၢ်ဒိဂ့ၤတဲာ်ဘၣ်လၢပဂီၢ်ကိးဂၤဒဲးလီၤ. စီၤယိၤသးအဲၣ်အပၢ်ဒီးအမိၢ် ဒီးကွၢ်ထွဲက့ၤအပၢ်သးပှၢ်တုၤအသံတစုလီၤ. ဆၢကတီၢ်ခဲအံၤ ခရံာ်ဖိအါဂၤပာ်ကဲမိၢ်ပၢ် ကွၢ်ထွဲဝဲဖဲအဆိၣ်ဂ့ၤ ကွၢ်ထွဲဝဲဖဲအဆိးက့ၤအခါဝံသးစူၤ ဒီးကဟုကယာ်ဝဲန့ၣ် မ့ၢ်တၢ်မၤဂ့ၤသူၣ်က့သးပှၢ်တဖၣ်န့ၣ်လီၤ. ဖးကဒီးတဝီဒီး ဆၢကတီၢ်ခဲအံၤ ခရံာ်ဖိအါဂၤပာ်ကဲမိၢ်ပၢ် ကွၢ်ထွဲဝဲဖဲအဆိးက့ၤအခါဒီးကဟုကယာ်ဝဲန့ၣ် မ့ၢ်တၢ်မၤဂ့ၤသူၣ်က့သးပှၢ်တဖၣ်န့ၣ်လီၤ. ပမ့ၢ်ကွၢ်စီၤယိၤသးဖိ အဒီပုၢ်ဝဲၢ်သးဟ့အီၤ ဒီပုၢ်ဝဲၢ်လဲၤဆါလီၤကွံာ်အီၤလၢကီၢ်အဲၤကူပတူးပူၤ, အပၢ်အဲၣ်ဘၣ်အီၤဒိၣ်မး ဘၣ်ဆၣ်ဒီး တုၤလၢတၢ်ဆၢကတီၢ်ဘၣ်လၢဘၣ်ထံၣ်လိာ်က့ၤသးဒီး အပၢ်အဆၢကတီၢ်ဘၣ်လီၤဖးဒဲး အမိၢ်ဘၣ်လီၤဖးဒဲးအပၢ် ဘၣ်လီၤဖးဒီပုၢ်ဒီဝဲၢ်အနံၣ်အါမးနီၤ ဘၣ်လဲၤတူၢ်ဘၣ်ခီၣ်ဘၣ်တၢ်လၢကီၢ်အဲၤကူပတူးပူၤန့ၣ်, ပမ့ၢ်တဲအဂ့ၢ်ဒ်စီၤယိၤသးဖိဒီး မ့ၢ်အိၣ်ဘၣ်လၢစီၤယိၤသးဖိအလီၢ်ဒီး ဘၣ်သ့ၣ်သ့ၣ်ပသးသမူဒီး ပကအိၣ်ဒီးတၢ်သူၣ်ဟးဂီၤသးဟးဂီၤ, တၢ်ဆၢသံဆၢပှၢ်လိာ်သး, တၢ်ဆၢဟးမုၢ်ဟါမၢ်လိာ်သးနီၤ. အခိၣ်ဃိန့ၣ် ပကထိၣ်တၢ်ထုတၢ်နီၤ, မ့ၢ်တခီပသူၣ်လၢက့ၤသးတဝါဘၣ်အဃိ ကအိၣ်ထီၣ်ဘၣ်ဖုးသံသ့ၣ်ယၤတဲဘၣ်ဘၣ်နီၤ. မ့ၢ်စီၤယိၤသးဖိန့ၣ် တၢ်လၢဘၣ်လဲၤခီဖျိဝဲန့ၣ် လဲၤခီဖျိဝဲလီၤ. ပမ့ၢ်သုမ့ၢ်ဖးက့ၤစီၤယိၤသးဖိအဂ့ၢ်လၢလံာ်စီဆှံအပူၤ, လံာ်စီဆှံအလီၢ်လံၤတကတြူၢ်ဖဲ1မိၤၡ့အပူၤန့ၣ်ဒီး သုကထံၣ်ဘၣ်လီၤ. အဝဲန့ၣ် စီၤယၤကိာ် အဖိခွါစီၤယိၤသးဖိနီၤ, သုမ့ၢ်ကွၢ်ဖးဖဲန့ၣ်ဒီးသုကထံၣ်ဘၣ်လီၤ. စီၤယိၤသးဘၣ်လဲၤခီဖျိတၢ်အၢသီဒိၣ်မး, ဘၣ်ဆၣ်ဒီးအဝဲမ့ၢ်ပှၤတဂၤလၢယူးယီၣ်ပာ်ကဲဝဲဒၣ် ပှၤသူၣ်က့သးပှၢ် ပမ့ၢ်တဲန့ၣ်အဆိကတၢၢ်န့ၣ် အဝဲဒ်အပၢ်မၢလီၤအသိးန့ၣ် လဲၤဝဲ ဖဲအဝဲအိၣ်ဘူးဒီးအပၢ်ဆၢကတီၢ်န့ၣ် တချုးဘၣ်ဆါလီၤ ဒီပုၢ်ဝဲၢ်ဆါလီၤအီၤဒံးဘၣ်, ဒီးအဝဲလဲၤတုၤလၢကီၢ်အဲၤကူပတူးပူၤအစ့ၢ်ကီးန့ၣ် အဝဲပာ်ကဲဝဲဒၣ် ကီၢ်အဲၤကူပတူး အဝဲအကၠီၤလိၣ်ကၠီၤပၤ အခိၣ်အနၢ်သ့ၣ်တဖၣ်န့ၣ်လီၤ. တုၤဒၣ်လဲာ်ဝဲဘျီဘၣ်လၢဃိာ်ပူၤဒၣ်လဲာ်န့ၣ် အိၣ်ဒီးတၢ်ဆီၣ်လီၤသးဒ်နီၤ. အခိၣ်ဃိန့ၣ် စီၤယိၤသးဖိန့ၣ် ခီဖျိလၢဝဲဆီၣ်လီၤသးအခိၣ်ဃိန့ၣ် မုၢ်အိၣ်ဝဲတနံၤလၢလီၢ်ခံကတၢၢ်န့ၣ် စီၤယိၤသးဖိန့ၣ် ကဲထီၣ်ဘၣ်ဝဲဒၣ်လၢကီၢ်အဲၤကူပတူး အခိၣ်ခံဂၤတဂၤန့ၣ်လီၤ. အခိၣ်ဃိန့ၣ် ပကွၢ်က့ၤလံ ပဝဲပှၤခရံာ်ဖိ သူၣ်ဘီၣ်သးစၢ်လၢမုၢ်မဆါတနံၤညါအံၤ ပှၤလၢအသ့ၣ်ညါထူသ့ၣ်ညါယွၤ ပှၤလၢဒိၣ်ထီၣ်ဘၣ်လၢမိၢ်ပၢ်တၢ်ဟ့ၣ်စုနဲၣ်ကျဲလၢပှဲၤသ့ၣ်တဖၣ်န့ၣ် ယထံၣ်ဒီး အိၣ်ဒီးတၢ်အံးထွဲကွၢ်ထွဲမိၢ်ပၢ် အိၣ်ဒီးတၢ်ကဟုကယာ်မိၢ်ပၢ်အါမးနီၤ. အခိၣ်ဃိန့ၣ် တၢ်ဖးန့ၣ်မ့ၢ်တၢ်လၢအဂ့ၤလီၤ. အခိၣ်ဃိန့ၣ် တၢ်အံးထွဲကွၢ်ထွဲမိၢ်ပၢ်န့ၣ် တမ့ၢ်ပှၤတဂၤလၢကအိၣ်လၢပှၤလီၢ်ခံနီတဘျီဘၣ်. ပမ့ၢ်ဟံးထီၣ်ထိၣ်ဒံးဘိဒီးကွဲးနီၣ်ဃာ် စးထီၣ်လၢပအိၣ်ဖျဲၣ်တုၤလီၤလၢပအိၣ်18 နံၣ် တၢ်လၢာ်ဘူၣ်လၢာ်စ့ လၢမိၢ်ပၢ်ကွၢ်ထွဲပှၤတဖၣ်န့ၣ် ကလၢာ်စ့လၢအကထိအကလးညါလီၤ. ပဂံၢ်ထီၣ်ဒွးထီၣ်ဒီးလီၤအပှ့ၤတတုၤဘၣ်. အခိၣ်ဃိန့ၣ် ပှၤတဂၤကွဲးဝဲဒၣ်လံာ်တဲဝဲဒၣ်လၢ ပမ့ၢ်ဟံးထီၣ်ပထိၣ်ဒံးဘိ ဒီးပကသ့ၣ်ထံဒီးပမ့ၢ်ကွဲးနီၣ်ဃာ်လၢလံာ်အပူၤန့ၣ် စးထီၣ်လၢပအိၣ်ဖျဲၣ်လီၤတသီတုၤလၢပသးနံၣ်အိၣ်18 နံၣ် တဘျီတခီၣ်န့ၣ် 18 နံၣ်မးတကးဘၣ်နီၤ အိၣ်တုၤလၢအနံၣ် 20 20 ဘျဲၣ်မးန့ၣ် ပအိၣ်ဒံးပမိၢ်ပပၢ်ဒ်နီၤ, ပမိၢ်ပပၢ်န့ၣ်သူၣ်အိၣ်သးအိၣ်ပှၤတုၤလၢအသံတစုလီၤ. ပမ့ၢ်ဖီၣ်န့ၢ်ထိၣ်ဒံးဘူးဒီး ပမ့ၢ်ကွဲးနီၣ်အီၤန့ၣ် ပလီၤက့ၤမိၢ်ပၢ် အဘူးအလဲတန့ၢ်လၢၤဘၣ်. အဃိန့ၣ် ဒ်ပမ့ၢ်တဲ ဒ်ပှၤလဲၤဖံးလဲၤမၤတၢ်တဂၤ ဆၢဒိးန့ၢ်ဘၣ်စ့အသိးန့ၣ်လီၤ. ပမိၢ်မ့ၢ်ဃ့က့ၤဘၣ်ဖုပှၤလၢပအိၣ်န့ၣ်နီၤ ပလီၤက့ၤအီၤတတုၤလၢၤဘၣ်. အခိၣ်ဃိန့ၣ် ပဘၣ်ဆိကမိၣ်ဒီးပာ်သူၣ်ပာ်သးနီၤ, တၢ်ယူးယီၣ်ပာ်ကဲမိၢ်ပၢ်, ဒီးတၢ်အံးထွဲကွၢ်ထွဲမိၢ်ပၢ်, တၢ်ဒိကနၣ်မိၢ်ပၢ်ကလုၢ် သူၣ်က့သးပှၢ်နီၤ, ပှၤလၢအဒိးန့ၢ်ပှၤမ့ၢ်သ့ၣ်တဖၣ်န့ၣ်နီၤ, အခိၣ်ဃိန့ၣ် မ့ၢ်တၢ်လၢအဂ့ၤဒိၣ်မးလီၤ. ပကတဲဘၣ်ဃးဒီး ပူဖိတစဲးဖိအဝဲအံၤ မ့ၢ်ဝဲဒၣ်ပှၤတဂၤကွဲးဝဲဒၣ်ပူ, မ့ၢ်အပူနီၢ်ကီၢ်ကီၢ်စ့ၢ်ကီးလီၤ. အဝဲတၢ်ပိာ်မုၣ်ဖိအိၣ်ဝဲတဂၤ အမံၤဝဲဒၣ်လၢခွံနံၤနီၤ. ဖိတဂၤအံၤအိၣ်ဝဲလၢကီၢ်စီၤလိမိၣ်. တၢ်ပိာ်မုၣ်ဖိခွံနံၤဖိတဂၤအိၣ်ဝဲလၢကီၢ်စီၤလိမိၣ်တဖျၢၣ်အပူၤလီၤနီၤ. ဖိသၣ်မုၣ်တဂၤအံၤနီၤ အသးအိၣ်ထဲ 8 နံၣ်လီၤနီၤ. ဖဲတၢ်ဒုးခံဘျီတဘျီန့ၣ် ဖဲအပၢ်လဲၤမၤတၢ်လၢကစၢၢ်ကျါအခါ, တၢ်ကစီၣ်ဟဲဝဲလၢဒုၣ်ဒါတဖၣ်ကဟဲဒွဲၣ်အူကွံာ်အဝဲသ့ၣ်သဝီ မ့ၢ်လၢပှၤမၤစၢၤကလီၤဝါတဖၣ်လီၤ. ပှၤသဝီဖိတဖၣ်ဘိၣ်ထီၣ်တၢ်ဖိတၢ်လံၤဒီး စံၣ်ကွံာ်ကိးဂၤဒဲးလီၤ. ဘၣ်ဆၣ်ခွံနံၤဖိတဂၤအံၤ ဟးတသ့ဘၣ်, မ့ၢ်လၢအမိၢ်ဆိးက့ဒီး အပုၢ်ဖိတဂၤအိၣ်ဖျဲၣ်လီၤသီအဃိလီၤ. ခွံနံၤဖိတဂၤအံၤ အိၣ်ဒၣ် 8 နံၣ်နာ်က့ ပုၢ်ထီၣ်အပုၢ်ဖိတဂၤ, တွံၢ်ထီၣ်အမိၢ်ဆိးက့, ဒီးဟးထီၣ်ဝဲကယီကယီလီၤ. ခွံနံၤအမိၢ်န့ၣ် ဆိးက့အဃိဟးတကဲဘၣ်. ဘၣ်ဆၣ်ခွံနံၤတွံၢ်အမိၢ်ကယီကယီတုၤလၢ ဟးထီၣ်လၢသဝီချၢဒီးပူၤဖျဲးဝဲဒၣ်န့ၣ်လီၤ. ခွံနံၤဖိတဂၤအသးမ့ၢ်အိၣ်ထဲ 8 နံၣ်သနာ်က့ ယူးယီၣ်မိၢ်ပၢ်ဒီးကွၢ်ထွဲဝဲဂ့ၤမးလီၤ. မ်ကမ့ၢ်တၢ်အဒိအတဲာ်လၢပဂီၢ်ကိးဂၤဒဲးတက့ၢ်. အဝဲအံၤ တၢ်ပိာ်မုၣ်ဖိတဂၤ အမံၤလၢခွံနံၤဖိတဂၤ အိၣ်ဒၣ်ထဲ 8 နံၣ်လီၤနီၤ. ဖဲအပၢ်လဲၤမၤတၢ်အခါန့ၣ် အမိၢ်အိၣ်လၢလီၢ်ခံဒီးဆိးက့, ဖဲန့ၣ်ဘၣ်စ့ၢ်ကီးလၢ အဝဲ ကလီၤဝါ ကိးဝဲဒၣ်ပှၤကလီၤဝါဖိတဖၣ် ဟဲနုာ်လီၤလၢသဝီပူၤဒီး ကဒွဲၣ်ဝဲဒၣ်ဒူသဝီလီၤ. အဃိန့ၣ် ပှၤကိးဂၤဒဲးန့ၣ် အဝဲဘိၣ်ထီၣ်ဘံၣ်ထီၣ် အဝဲ စံၣ်လီၤ. ဒီးခွံနံၤဖိတဂၤအံၤ အဝဲ ကစံၣ်ဝဲချ့ချ့ဒ်သိးပှၤဂၤဒီး စံၣ်ဝဲတသ့ဘၣ်. အဝဲမ့ၢ်စံၣ်ဝဲတဂၤဧိၤဒီး ကပူၤလီၤ. ဘၣ်ဆၣ်ဒီး ခီဖျိလၢ အမိၢ်တဂၤ အဝဲမ့ၢ်စံၣ်ဝဲအမိၢ်တဂၤ ဘၣ်အိၣ်လီၤတဲာ်ဒီး ပှၤမ့ၢ်ဟဲဒီး ပှၤကချုးန့ၢ်အမိၢ်ဒီး ပှၤကမၤသံ ဘၣ်ဖုးအမိၢ်ဧါ ပှၤကမၤ ဘၣ်ဒိဘၣ်ထံးဘၣ်အမိၢ်တမံၤမံၤဧါ မ့ၢ်အခီဒီးအပုၢ်စ့ၢ်ကီး လၢအတၢ်သ့တၢ်ဘၣ်တၢ်ဂံၢ်တၢ်ဘါအိၣ်ဒီးအီၤန့ၣ် တွံၢ်ထီၣ်ဝဲအမိၢ်ဆိးက့တဂၤကယီကယီဒီးအပုၢ် ပုၢ်ထီၣ်ဝဲဒီးအပုၢ်ဖိတဂၤဒီး စံၣ်ကၠီၤဝဲလီၤ. ဟးဂူာ်ဝဲအမိၢ်ကယီကယီတုၤလၢသဝီချၢတဘျီဒီးပူၤဖျဲးဝဲန့ၣ်လီၤ. အခိၣ်ဃိန့ၣ် ပူဖိတယုၢ်အံၤ ဒီးပိာ်မုၣ်ဖိခွံနံၤပူဖိတယုၢ်အံၤန့ၣ် ယနာ်လၢကကဲထီၣ်စ့ၢ်ကီး ဒီပုၢ်ဒီဝဲၢ်သူၣ်ဘီၣ်သးစၢ်လၢဒိကနၣ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အခိၣ်ဃိန့ၣ် ပဝဲဒၣ်န့ၣ် ပမ့ၢ်ဘၣ်ကွၢ်က့ၤပတၢ်အိၣ်မူစးလၢပနီၢ်ဆံးခါန့ၣ် ယနာ်လၢပှၤကိးဂၤဒဲး ကလဲၤခီဖျိဘၣ်ဝဲတၢ်အိၣ်မူ လၢဘၣ်ဃ့ၢ် ပယီၤတၢ်ထီၣ်ဒွဲၣ်ဟံၣ်ဒွဲၣ်ဃီ အဝဲမၤဟးဂူာ်ဟးဂီၤနီၤ, မ့ၢ်ဝံၤဘျီဒီး ဒွဲၣ်ဒူဒွဲၣ်သဝီသ့ၣ်တဖၣ်ကအိၣ်ဝဲက့ၤနီၤ. တမ့ၢ်ယတဲနၤကယဲၢ်ဘၣ် ယတဲဝဲဒၣ်ယတၢ်လဲၤခီဖျိကျိာ်နီၤ. ဖဲလၢယနီၢ်ဆံးခါန့ၣ် ယသ့ၣ်နီၣ်ဘၣ်ဒံးနီၤ, ပှၤဟဲထီၣ်ဒွဲၣ်ဝဲဒၣ် ယမိၢ်သဝီန့ၣ် အဝဲ ပဝဲဒၣ်န့ၣ် ပှၤတဲဝဲကံၣ်ကံၣ်လီၤန့ၣ် ပမိၢ်န့ၣ်ပုၢ်ထီၣ်ပှၤလီၤ. အဝဲကိးထီၣ်ပှၤလီၤ ပုၢ်ထီၣ်ဝဲဒီးပပုၢ်ဖိဒီး အဝဲကံၣ်ဝဲဒၣ်နီၤ ပဝဲပမိၢ်န့ၣ် ကံၣ်လီၤန့ၣ် လဲၤပာ်တ့ၢ်ဖးဒီးပှၤအဂၤလီၤဒီး အဝဲ ဘၣ်ယိၣ်ဝဲလၢပကလီၤဒိန့ၣ်နီၤ က့ၤကံၣ်ဖီၣ်န့ၢ်ဝဲဒၣ်ပုၢ်ဘ့ၣ်ပုၢ်သးတဘ့ၣ်တပၤ လီၤဘံၣ်လီၤခီသ့ၣ်တကၠိၢ်န့ၣ်နီၤ မိၢ်ဟဲသူမိၢ်ဟဲသၣ်သ့ၣ်တကၠိၢ်န့ၣ်နီၤ ဒီးက့ၤကံၣ်ဖီၣ်န့ၢ်ဝဲဒီး အဝဲဟဲကၠီၤဝဲလီၤနီၤ. ဒီးအဝဲမ့ၢ်ပအိၣ်ခိးတဖဲန့ၣ်ဒီး ပအိၣ်ခိးလီၤ ပအိၣ်ခိးဒီးကၠိဖိပမိၢ်န့ၣ်ဟဲက့ၤတုၤလီၤနီၤ. ပမိၢ်န့ၣ်လၢအဝဲ ပကအီၣ်ဘၣ်အီဘၣ်အဂီၢ် ပကမူဘၣ်အဂီၢ်န့ၣ်နီၤ အဝဲဂုာ်ကျဲးစၢးဟ့ၣ်လီၤဝဲဒၣ်အသးလီၤ. ဖဲအဝဲက့ၤတၢ်အခါ အဝဲမ့ၢ်တိၢ်ဘၣ်ဖုးလၢ ဒုၣ်ဒါပယီၤမ့ၢ်ချုးန့ၢ်ဘၣ်ဖုးအီၤန့ၣ်နီၤ တၢ်ကမၤအီၤဒ်လဲၣ်န့ၣ်ဒီး ပဆိကမိၣ်တဘူၣ်လၢၤဘၣ်နီၤ. အခိၣ်ဃိန့ၣ်နီၤ ဖဲန့ၣ်အခါန့ၣ် ဘၣ်ဝဲဒၣ်လၢ ပှၤ ထီၣ်ဒွဲၣ်ဟံၣ်ဒွဲၣ်ဃီမၤဟးဂူာ်ဟးဂီၤတၢ်အဆၢကတီၢ်မးနီၤ. ပဝဲန့ၣ်ခါန့ၣ် ပှၤမၤတၢ်ယဲန့ၣ် ပမ့ၢ်တဲလၢ တမ့ၢ်ထဲပယီၤတဒူၣ်ယဲဘၣ် ပတမ့ၢ်တဲလၢ ပပှၤကညီသုးနာ်က့ဒီး ထီဒုၣ်ထီဒါပၢၢ်ဆၢက့ၤ တၢ်လၢပပှၤကလုာ်အဂီၢ်ဒီး အဝဲ တ တၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးလီၤနီၤ. အဃိ ပှၤသးပှၢ်တဲပှၤဒၣ် စုဒီးနမဲာ်ဒဲးဒီးခီတသီၣ်ဘၣ်န့ၣ် ကဘၣ်ဒဲးခံခီလီၤ. အဃိဃိန့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤ တမ့ၢ်ယတဲဝဲဒ်ဘၣ် ယတဲက့ၤယတၢ်အိၣ်မူတၢ်လဲၤခီဖျိလီၤ. အဃိဃိန့ၣ် ပမ့ၢ်ဘၣ်ကွၢ်က့ၤ ပမိၢ်ပၢ်တၢ်အဲၣ်ပှၤ ပမိၢ်ပၢ်အတၢ်သူၣ်အိၣ်သးအိၣ်ပှၤ ပမ့ၢ်ဘၣ်ဟ့ၣ်က့ၤအလုၢ်အပှ့ၤန့ၣ်ဒီး ပဟ့ၣ်တလၢာ်လၢၤဘၣ်. အဃိဃိန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢပဟဲဘၣ်ထံတဘ့ၣ်ခီတဘ့ၣ်အံၤ ပဟဲအိၣ်ဘၣ်မၤလိဘၣ်တၢ် အိၣ်ဘၣ်ဂ့ၤဂ့ၤတဘၣ်စံၣ်တဘၣ်ဟးလၢၤဘၣ် အဆၢကတီၢ်အံၤန့ၣ် မ်ပကဆိကမိၣ်ထွဲက့ၤ မိၢ်ပၢ်အတၢ်သူၣ်အိၣ်သးအိၣ် မိၢ်ပၢ်အတၢ်တိာ်တၢ်မုၢ်လၢ်လၢပဂီၢ်ဒီးပဖီခိၣ်သ့ၣ်တဖၣ်အံၤန့ၣ်တက့ၢ်. ပမ့ၢ်သံကွၢ်ဝဲမိၢ်ပၢ်တနီၤန့ၣ် သုတကျိၤကီၢ်လီၤဝါ ဘၣ်မနုၤဃိသုဘၣ်လဲၤလၢကီၢ်လီၤဝါကီၢ်လဲၣ်နီၤ. ပမိၢ်န့ၣ်ကတဲဝဲလီၤ. ပလဲၤဒၣ်အံၤ ပဟဲဒၣ်အံၤမ့ၢ်ဒၣ်လၢသုဂီၢ်လီၤ. ဘၣ်မနုၤအဃိလဲၣ်. ဒ်ပထံၣ်ဘၣ် ပှၤဒံၣ်ပှၤဖိ ဒ်ပထံၣ်ဘၣ် ပှၤဖိပှၤလံၤသ့ထီၣ်ဘၣ်ထီၣ် ကွဲးသ့ဖးသ့ ကွဲးဖး ကွဲးသ့ဖးဘၣ်နီၤ စံးသ့ကတိၤသ့ စံးသ့ကတိၤဘၣ်သ့ၣ်တဖၣ်အံၤန့ၣ် ပဆၢမုၢ်လၢ်လၢ သုကဲထီၣ်ပှၤဒ်န့ၣ်အသိးစ့ၢ်ကီးလီၤ. အခိၣ်ဃိန့ၣ် မိၢ်ပၢ်အါဂၤန့ၣ် အတၢ်တိာ်တၢ်မုၢ်လၢ်န့ၣ် ကမ့ၢ်ဒၣ်တၢ်အဝဲန့ၣ်လီၤ. ယနာ်နီၢ်နီၢ်လီၤနီၤ. ဒ်ယမ့ၢ်ပၢ်တဂၤအသိးစ့ၢ်ကီး ယဒိသူၣ်ဒိသးဒ်န့ၣ်အသိးစ့ၢ်ကီးလီၤ. ယဂုာ်ကျဲးစၢး ဆှၢဝဲဒၣ်ယဒံၣ်ယဖိလၢကၠိလၢကီၢ် ဂုာ်ကျဲးစၢးဟ့ၣ်လီၤသး ဘၣ်မနုၤအဃိလဲၣ် ဒ်ယသ့တစဲးယနၤ ယအဲၣ်ဒိးသ့လၢယဖိန့ၣ် ကသ့အါထီၣ်ဝဲဒၣ်ဝဲနီၤ. အခိၣ်ဃိန့ၣ် ဒ်ယတၢ်အိၣ်မူတၢ်လဲၤခီဖျိအသိး ယဖိသုတအိၣ်မူဘၣ်ဒ်သိးယၤတဂ့ၤ, ကအိၣ်မူဘၣ်ဒၣ်ဝဲအပတီၢ်လၢထိၣ်တြီၤဖံးပာ်ခိၣ်ဒီးပှၤအါဂၤသ့န့ၣ် အဝဲန့ၣ်မ့ၢ်ဒၣ်ယတၢ်မုၢ်လၢ်ဒီးယနာ်စ့ၢ်ကီးလၢ မိၢ်ပၢ်အါဂၤတၢ်မုၢ်လၢ်ကမ့ၢ်ဒၣ်တမံၤဃီဒီး ယတၢ်မုၢ်လၢ်အံၤစ့ၢ်ကီးလီၤ. အခိၣ်ဃိန့ၣ် အဝဲပကတဲဝဲဒၣ်ပူဖိတယုၢ်ဖိအံၤန့ၣ် အဂ့ၢ်န့ၣ်မ့ၢ်ဝဲဒၣ်တၢ်အဝဲအံၤလီၤ. ယူးယီၣ်နမိၢ်နပၢ်တက့ၢ်. ဒ်သိးနမုၢ်နံၤတဖၣ်ကထီၣ်လီၤထံလီၤကီၢ်ပူၤလၢယွၤနကစၢ်ဟ့ၣ်လီၤနၤ, ယူးယီၣ်နမိၢ်နပၢ်တက့ၢ်. အခိၣ်ဃိန့ၣ် ခဲအံၤပကလဲၤဒီးဘၣ်ဃးလၢ ဟံၣ်ဖိဃီဖိအတၢ်ဂ့ၢ်တၢ်ကျိၤ ဟံၣ်ဖိဃီဖိအတၢ်ဂ့ၢ်တၢ်ကျိၤ အဝဲ ယတၢ်တဲဖိသ့ၣ်တဖၣ်အံၤ တမ့ၢ်လၢယကစၢ်ဆိကမိၣ်ထီၣ်ဒီးထွံၣ်ထီၣ်ဒီးတဲထီၣ်အီၤဘၣ်. ဘၣ်မနုၤအဃိလဲၣ်, တၢ်လၢတအိၣ်ဒီး အတၢ်အုၣ်ကီၤသးဘၣ်န့ၣ် ယမ့ၢ်တဲအီၤဒီး ကမ့ၢ်ဒၣ် ယတဲကးကီးလီၤနီၤ. အခိၣ်ဃိန့ၣ် အဝဲအံၤန့ၣ် ယၤဒ်ယတအဲၣ်ဒိးတဲကးကီးတၢ်ဘၣ်, ယအဲၣ်ဒိးတဲတၢ်ဂ့ၢ်လၢအနီၢ်ကီၢ်ဒီး ကဲထီၣ်အသးဒီးမၤအသးလီၤ. အခိၣ်ဃိန့ၣ် တၢ်ဂ့ၢ်ခံခါတခါလၢယကတဲအံၤန့ၣ် မ့ၢ်ဝဲဒၣ် ဟံၣ်ဖိဃီဖိဒီးအတၤသၣ်, ဟံၣ်ဖိဃီဖိဒီးအတၤသၣ်နီၤ. ဟံၣ်ဖိဃီဖိဒီးအတၤသၣ်, ဟံၣ်ဖိဃီဖိဒီးအတၤသၣ်အံၤန့ၣ် ပကထံၣ်န့ၢ်အီၤလံာ်စီဆှံပူၤဖဲလဲၣ်နီၤ. ပကထံၣ်န့ၢ်ဖဲ တံတူးအဆၢဒိၣ် 3 အဆၢဖိ 14, ဘၣ်ဃးဒီးပဝဲတဖၣ်စ့ၢ်ကီး ဒ်သိးအသုတမ့ၢ်ပှၤလၢအတၤသၣ်တအိၣ်ဘၣ်တဂ့ၤဒီး မ်အမၤလိမၤတၢ်လၢအမၤဝဲအလီၢ်အိၣ်အဂီၢ်န့ၣ်တက့ၢ်. ဟံၣ်ဖိဃီဖိသုတမ့ၢ်ပှၤလၢအတၤသၣ်တအိၣ်တဂ့ၤ. ဟံၣ်ဖိဃီဖိသုတမ့ၢ်ပှၤလၢအတၤသၣ်တအိၣ်တဂ့ၤ. လံာ်စီဆှံတတီၤအံၤ ပသရၣ်စီၤပီလူးပာ်ဖျါဝဲဒၣ်လၢ ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ပကအိၣ်ဒီးတၤသၣ်အဂ့ၤန့ၣ်လီၤ. အဃိ ဒ်ပမ့ၢ်ခရံာ်ဖိဟံၣ်ဖိဃီဖိ ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး လၢမိၢ်ပၢ်အလီၢ်မ့ၢ်ဂ့ၤ, လၢဖိအလီၢ်မ့ၢ်ဂ့ၤ, ပကဘၣ်သၣ်ထီၣ်တၤသၣ်သ့ၣ်တဖၣ်လီၤ. ပသုတမၤလီၤပံာ်ကွံာ်ပတၤသၣ်လၢအကဘၣ်သၣ်ထီၣ်အကျဲတဂ့ၤ. ပကဘၣ်ဂုာ်ကျဲးစၢးမၤလိတၢ်လၢအဘၣ်ထွဲဒီး တၢ်သၣ်ထီၣ်လၢပတၢ်အိၣ်မူအိၣ်ဂဲၤအပူၤန့ၣ် ပသရၣ်စီၤပီလူးဟ့ၣ်သဆၣ်ထီၣ်ပဝဲဒၣ်အခံန့ၣ်လီၤ. အဃိဒီးပဝဲခရံာ်ဖိဟံၣ်ဖိဃီဖိကိးဒူၣ်ဒဲး ပကဘၣ်ဂုာ်ကျဲးစၢးသၣ်ထီၣ်လၢပတၢ်အိၣ်မူအပူၤလီၤ. တၤသၣ်လၢပကဘၣ်သၣ်ထီၣ်ဒ်အမ့ၢ် တၢ်သကဲးပဝးလၢအဂ့ၤ, တၢ်အိၣ်မူလၢအကဲထီၣ်တၢ်ဘျုးတၢ်ဖှိၣ် ဒ်နီၢ်သးအတၢ်ဟ့ၣ်ပှၤအသိး ပကဘၣ်သၣ်ထီၣ်ပဝဲန့ၣ် မ့ၢ်ကစၢ်ယွၤအတၢ်မိၣ်န့ၢ်သးလီ လၢမုၢ်မဆါတနံၤအံၤ ဟံၣ်ဖိဃီဖိကိးဒူၣ်ဒဲးအပူၤလီၤ. လၢတၢ်ကဲထီၣ်ဒိဂ့ၤတဲာ်ဘၣ် တၢ်အိၣ်မူအဂ့ၤအဝါအဂီၢ်, ကစၢ်ခရံာ်အနီၢ်ကစၢ်ဒၣ်ဝဲသိၣ်လိသီလိဘှီဂ့ၤက့ၤပဝဲဟံၣ်ဒူၣ်ဃီထၢကိးဒူၣ်ဒဲးကိးဂၤဒဲးအဃိ, ပမ့ၢ်က့ၤပှၤအသီသ့ၣ်တဖၣ်လၢဟံၣ်ဃီအတၢ်အိၣ်မူအပူၤလံလီၤ. လၢပတၢ်အိၣ်မူအပူၤဒ်သိးပကသၣ်ထီၣ်နီၢ်သးတၢ်အိၣ်မူအဂီၢ်, ပှၤလၢကမၤစၢၤပှၤန့ၣ် မ့ၢ်ဒၣ်နီၢ်သးလၢအအိၣ်လၢပပူၤဒီးကမၤအတၢ်ဖံးတၢ်မၤန့ၣ်လီၤ. ပမၤအီၤလၢပဂံၢ်ပဘါတသ့ဘၣ်, တန့ၢ်ဘၣ်. ပမၤအီၤသ့ဒၣ်ထဲလၢကစၢ်ယွၤအဂံၢ်အဘါဒီး ပကသၣ်ထီၣ်သးအတၤသၣ်သ့ၣ်တဖၣ် ဂိၤသ့ဝဲန့ၣ်လီၤ. အဃိ ဟံၣ်ဖိဃီဖိကိးဒူၣ်ဒဲး ကဘၣ်သၣ်ထီၣ်တၤသၣ်လၢအဂ့ၤအဂီၢ် မ့ၢ်ကစၢ်ယွၤအတၢ်အဲၣ်ဒိးမိၣ်န့ၢ်သးလီန့ၣ်လီၤ. ပမ့ၢ်တသၣ်ထီၣ်ဘၣ်ဒီး ဟံၣ်ဖိဃီဖိတဖၣ်တကဲထီၣ်တၢ်ကပီၤလၢပှၤဂၤအဂီၢ်ဒီး ကဲထီၣ်တၢ်မၤလၤကပီၤယွၤအမံၤတသ့စ့ၢ်ကီးဘၣ်. အဃိ ဒီးဟံၣ်ဖိ အဃိဒီး ဟံၣ်ဖိဃီဖိတဖၣ် ကဘၣ်သၣ်ထီၣ်သးအတၤသၣ်လၢပခိၣ်ပဃၢၤအဂီၢ် မ့ၢ်တၢ်အကါဒိၣ်တမံၤလီၤ. ဒ်သိးပကသၣ်ထီၣ်သးအတၤသၣ်ဒီး ပှၤဂၤကထံၣ်ယွၤလၢပဟံၣ်ဖိဃီဖိအဂီၢ် တၢ်အကါဒိၣ်မ့ၢ်ဝဲ ပသုတမ့ၢ်ပှၤလၢအတၤသၣ်တအိၣ်တဂ့ၤန့ၣ်လီၤ. အဃိဖဲအံၤန့ၣ် ဒ်ပတၢ်ဂ့ၢ်ခိၣ်တီစံးဘၣ်ပှၤအသိး ဟံၣ်ဖိဃီဖိသုတမ့ၢ်ပှၤလၢအတၤသၣ်တအိၣ်တဂ့ၤန့ၣ် ပသရၣ်ဒိၣ်စီၤပီလူးဟ့ၣ်ဂံၢ်ဟ့ၣ်ဘါပှၤဒ်ယဖးတ့ၢ်အသိးဒီးသုကနၢ်ပၢၢ်အီၤလီၤ. အဃိန့ၣ် အဝဲအံၤ ဟံၣ်ဖိဃီဖိအသုတမ့ၢ်တၤသၣ်တအိၣ်တဂ့ၤန့ၣ် ကစၢ်ယွၤတဘၣ်အသးဘၣ်, ပကစၢ်ယွၤဘၣ်အသး ဒီးကစၢ်ခရံာ်သိၣ်လိၤသီလိၤကဲဒ်စ့ၢ်ကီးတၢ်ဒိၣ်ဂ့ၤတဲာ်ဘၣ်ဒီးသိၣ်လိၤသီလိၤစ့ၢ်ကီးပှၤလၢပကဘၣ်သၣ်ထီၣ်, ဒီးပသရၣ်ဒိၣ်စီၤပီလူးစ့ၢ်ကီးဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်သၣ်ထီၣ် သးအတၤသၣ်န့ၣ်လီၤ. အခိၣ်ဃိန့ၣ် ပတၢ်အိၣ်မူပူၤန့ၣ် လၢပလီၢ်ပကျဲဖဲပအိၣ်တၢ်လီၢ်တပူၤဂ့ၤတပူၤဂ့ၤနီၤ ပကဂုာ်ကျဲးစၢးသၣ်ထီၣ် ဒ်အမ့ၢ်တၢ်ဒိဂ့ၤတဲာ်ဘၣ်လၢပှၤလၢခိၣ်ပဃၢၤအဂီၢ်န့ၣ်လီၤ. ပတၢ်ဂ့ၢ်ခံခါတခါလၢပကတဲဒီးခဲအံၤန့ၣ် မ့ၢ်ဝဲဒၣ် ဟံၣ်ဖိဃီဖိလၢအသၣ်ထီၣ်တၤသၣ်တဖၣ်, ဟံၣ်ဖိဃီဖိလၢအသၣ်ထီၣ်တၤသၣ်တဖၣ် ဟံၣ်ဖိဃီဖိလၢအသၣ်ထီၣ်တၤသၣ်တဖၣ်န့ၣ် ပကထံၣ်န့ၢ်အီၤခိၣ်တီဖဲလဲၣ် ဒီးလံာ်စီဆှံဖဲလဲၣ်န့ၣ် ကလၤတံအဆၢဒိၣ် 5 အဆၢဖိ 20 တုၤ 24 န့ၣ် မ့ၢ်ဝဲဒၣ်သးတၤသၣ်ခွံဖျၢၣ်န့ၣ်လီၤ. ကလၤတံအဆၢဒိၣ် 5 အဆၢဖိ 22 ပာ်ဖျါထီၣ်ဝဲ သးအတၤသၣ်ခွံဖျၢၣ်အဂ့ၢ်လၢ ခရံာ်ဖိဟံၣ်ဖိဃီဖိသ့ၣ်တဖၣ် ကဒုးအိၣ်ဖျါထီၣ်ဝဲအဂီၢ်န့ၣ်လီၤ. ပကဘၣ်သူၣ်ထီၣ်သၣ်ထီၣ်သးအတၤသၣ်အဂီၢ် မ့ၢ်တၢ်အကါဒိၣ်န့ၣ်လီၤ. မ့ၢ်လၢသုသၣ်ထီၣ်အဃိ ကကဲထီၣ်တၢ်မၤလၤကပီၤကစၢ်ယွၤန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်တဖၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. ပကဘၣ်သၣ်ထီၣ်တၢ်အဲၣ်တၢ်ကွံအတၤသၣ်န့ၣ် မ့ၢ်တၢ်အကါဒိၣ်လၢဟံၣ်ဒူၣ်ဃီထၢတဒူၣ်အဂီၢ်န့ၣ်လီၤ. ပကဘၣ်သၣ်ထီၣ်စ့ၢ်ကီးတၢ်သူၣ်ခုသးခုအတၤသၣ်စ့ၢ်ကီးလီၤ. ခီဖျိပတၤသၣ်အံၤအဃိ လၢပှၤဂုၤပှၤဂၤအဂီၢ်ကဲထီၣ်တၢ်အီၣ်တၢ်အီဒီး ကသးခုစ့ၢ်ကီးလၢပဃိန့ၣ်လီၤ. ထီဘိပကဘၣ်သူၣ်ခုသးခုလၢကစၢ်ယွၤအပူၤဒီးအိၣ်မူပဝဲန့ၣ်လီၤ. ပကဘၣ်သၣ်ထီၣ်စ့ၢ်ကီးလၢတၢ်ဃူတၢ်ဖိးအဂီၢ်စ့ၢ်ကီးလီၤ. ခီဖျိလၢပှၤထံၣ်ဘၣ်ပှၤအဃိ ပှၤဂၤကဒိးန့ၢ်တၢ်ဃူတၢ်ဖိးန့ၣ်အလီၢ်အိၣ်ဝဲဒၣ်န့ၣ်လီၤ. ဟီၣ်ခိၣ်အံၤမ့ၢ်ကီခဲထဲလဲၣ်သနာ်က့ ဟံၣ်ဖိဃီဖိကိးဂၤဒဲး ကလဲၤတၢ်ဒီးကစၢ်ယွၤ ဒီးကအိၣ်ဒီးသးအတၢ်ဃူတၢ်ဖိး မ့ၢ်တၢ်အကါဒိၣ်တမံၤလီၤ. ပကဘၣ်သၣ်ထီၣ်စ့ၢ်ကီးတၢ်ဝံသးစူၤအတၤသၣ်လီၤ. ပကဘၣ်မၤဂ့ၤမၤစၢၤပှၤဂၤ, ဟ့ၣ်မၤစၢၤပှၤဂၤလၢပတၢ်အိၣ်မူအပူၤလီၤ. တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, ဒီးတၢ်ကိးသူၣ်ကိးသးသ့ၣ်တဖၣ်စ့ၢ်ကီး ပကဘၣ်ဟံးဃာ်အီၤကျၢၤကျၢၤလီၤ. ခရံာ်ဖိဟံၣ်ဖိဃီဖိကိးဂၤဒဲး အသုတအိၣ်မူဒ်တၢ်ဖံးတၢ်ညၣ်အတၢ်သးခုဒၣ်ဝဲအသိးဘၣ်. ဘၣ်အိၣ်မူဒ်ယွၤအတၢ်မိၣ်န့ၢ်သးလီဒီးအိၣ်မူဒ်သးစီဆှံအတၢ်နဲၣ်ကျဲအသိးန့ၣ်လီၤ. ပမ့ၢ်အိၣ်မူသကိးဒ်သးစီဆှံအတၢ်နဲၣ်ကျဲအသိးမး, သးအတၤသၣ်သ့ၣ်တဖၣ်ကသၣ်ထီၣ်လၢပဟံၣ်ပူၤဃီပူၤလီၤ. အဃိ ပကကွဲမုာ်သးစီဆှံလၢ ကတီခိၣ်ရိၣ်မဲပဟံၣ်ဖိဃီဖိ ဒီးဆှၢပကျဲအဂီၢ်, ဒီးပကဒုးပၢဆှၢသးစီဆှံလၢကပၢဆှၢပတၢ်အိၣ်မူဒီး ပအိၣ်မူလၢအဖီလာ်အဃိ ပတၢ်အိၣ်မူကသူၣ်ထီၣ်သၣ်ထီၣ်သးအတၤသၣ်သပှၢ်တၢၢ်လီၤ. သးအတၤသၣ်သ့ၣ်တဖၣ်မ့ၢ်သူၣ်ထီၣ်သၣ်ထီၣ်လၢပဟံၣ်ဖိဃီဖိဒူၣ်ဖိထၢဖိအပူၤမး ယွၤအလၤကပီၤကဖျါထီၣ်ဝဲလၢပဃိန့ၣ်လီၤ. အဃိ ဒီးပကမ့ၢ်ပှၤသ့ၣ်တဖၣ်လၢ အဒိးပၢဒိးဆှၢပသးလၢယွၤအစုပူၤဒီးအိၣ်မူဒ်သးစီဆှံအတၢ်နဲၣ်ကျဲအသိး, ပဟံၣ်ဖိဃီဖိအပူၤကအိၣ်ဒီးတၢ်သူၣ်ထီၣ်သၣ်ထီၣ်တဖၣ် ပကမ့ၢ်တၢ်လၤကပီၤလၢယွၤအဂီၢ်န့ၣ် မ့ၢ်တၢ်ဟ့ၣ်သဆၣ်ထီၣ်ဟံၣ်ဖိဃီဖိကိးဒူၣ်ဒဲးန့ၣ်လီၤ. အခိၣ်ဃိန့ၣ် ဒီပုၢ်ဝဲၢ်ဧၢ, ဒ်ယဖးတ့ၢ်ဒီး တဲတ့ၢ်အသိးသုနၢ်ဟူလီၤ. အခိၣ်ဃိန့ၣ် ပကဘၣ်သူၣ်ထီၣ်သၣ်ထီၣ်က့ၤ, ပမ့ၢ်တသူၣ်ထီၣ်သၣ်ထီၣ်ဘၣ်, ဒီးပမ့ၢ်အိၣ်ဝဲဒ်အၢ ယမၤဃုာ်တမုာ်ဘၣ်, ယလဲၤတမုာ်ဘၣ်, ယကနၣ်ဃုာ်တမုာ်ဘၣ်, ပမ့ၢ်အိၣ်ဒ်န့ၣ်န့ၣ် ဒီးပတသူၣ်ထီၣ်သၣ်ထီၣ်ဘၣ်, ဒီးသ့ၣ်လၢအတသူၣ်ထီၣ်တသၣ်ထီၣ်ဘၣ်န့ၣ် အဝဲ ကကဲက့ၤဝဲဒၣ်မ့ၣ်အူဆၣ်လီၤ. အခိၣ်ဃိန့ၣ် ဒ်ပသရၣ်ဒိၣ်စီၤယိၤဟၣ် ဟဲဘျၢတၢ်အသိးန့ၣ် တဲဝဲဒၣ် ခဲအံၤကွၢ်အိၣ်ပာ်လီၤသးဒီးသ့ၣ်အခီၣ်ထံးလံ, ဒီးသ့ၣ်လၢတသၣ်ထီၣ်ဘၣ်တထံးလၢ်လၢ်န့ၣ် ကဘၣ်တၢ်ကူလီၤကွံာ်အီၤဒီးဝံၤဒီး တၢ်ကဘၣ်တၢ်ဘျုးလီၤက့ၤလၢမ့ၣ်အူပူၤလီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂ့ၤဂီၤအံၤ ယတၢ်စံးတၢ်ကတိၤအံၤ မ့ၢ်တလၢတပှဲၤ ဒီးမ့ၢ်ကမူၤကမၣ်မ့ၢ်အိၣ် ဝံသးစူၤသုကနၢ်ပၢၢ်ယၤနီၤ. ဒီးယတမ့ၢ်ပှၤတဂၤလၢစံးသ့ကတိၤဘၣ် ဒီးကထးခိၣ်ဘျ့ ဒီးကတိၤလဲၤသးဘၣ်လီၢ်ဘၣ်စးဘၣ်နီၤ. အဝဲအံၤမ့ၢ်ဒၣ်တၢ်လၢ်ဖိလၢအိၣ်ဒီးယၤ, အဝဲအံၤမ့ၢ်တၢ်သ့တၢ်ဘၣ်လၢအိၣ်ဒီးယၤ, ဒ်ယမ့ၢ်ပှၤခရံာ်ဖိတဂၤအသိးနီၤ ဒ်ကစၢ်ယ့ၣ်ၡူးခရံာ်တဲတ့ၢ်ဝဲဒၣ်တၢ်အဒိလီၤ. သ့ၣ်ခိၣ်တဂၤလဲၤတၢ်လီၤ. ဟ့ၣ်လီၤတ့ၢ်ဝဲဒၣ်အခ့အပှၤဒီးအပျဲၢ်အဘီၣ်သ့ၣ်တဖၣ် တနီၤန့ၣ်တတၢ်လၣ်, တနီၤန့ၣ် ခံတၢ်လၣ်, တနီၤယဲၢ်တၢ်လၣ်လီၤ. လၢတတၢ်လၣ်တဂၤတမၤအါထီၣ်ဝဲဘၣ်, ဒီးတုၤမ့ၢ်အကစၢ်ဟဲက့ၤဒီး အကစၢ် နီၢ်ဟးထီၣ်ကွံာ်အီၤဒီး အဝဲဘၣ်လဲၤဝဲလၢတၢ်မ့ၢ်အ့ၣ်စဃံးဒီးတၢ်ဟီၣ်တၢ်ယၢၤအပူၤလီၤ. အခိၣ်ဃိန့ၣ် ဒီးပှၤလၢအအိၣ်ခံတၢ်လၣ်ယဲၢ်တၢ်လၣ်သ့ၣ်တဖၣ်မၤအါထီၣ်ဝဲဒီး လဲၤနုာ်ဘၣ်ဝဲလၢဘူးမူပူၤပှဲၤပူၤန့ၣ်လီၤ. ဒ်န့ၣ်အသိးစ့ၢ်ကီး ယဲယတၢ်လၣ်ဖိလၢအိၣ်လီၤ ယတတၢ်လၣ်အံၤ ယတအဲၣ်ဒိးခူၣ်လီၤဘၣ်. အခိၣ်ဃိဒီး ယမ့ၢ်ခူၣ်လီၤအီၤဒီး ယကကဲထီၣ်ဘၣ်ဖုးပှၤတတၢ်လၣ်ဖိတဂၤန့ၣ်ဒီး မ့ၢ်တၢ်လီၤဘၣ်ယိၣ်လၢယဂီၢ်ဒိၣ်မးလီၤ. အခိၣ်ဃိန့ၣ် ယတၢ်စံးတၢ်ကတိၤအံၤ မ့ၢ်ကဲထီၣ်စ့ၢ်ကီးသုသးအတၢ်ဂံၢ်တၢ်ဘါ, မ့ၢ်ကဲထီၣ်စ့ၢ်ကီးသုတၢ်ဂံၢ်တၢ်ဘါနီၢ်နီၢ်စ့ၢ်ကီးန့ၣ်ဒီး ယနာ်လၢကစၢ်ကဆိၣ်ဂ့ၤဆိၣ်ဝါသု ဒီးကစၢ်ကဆိၣ်ဂ့ၤဆိၣ်ဝါစ့ၢ်ကီးယၤတက့ၢ်. တၢ်ဘျုး.